န့ၣ်သ့ၣ်တဖၣ်မ့ၢ်ဂ့ၤ, လၢဟံၣ်လၢဖီသ့ၣ်တဖၣ်မ့ၢ်ဂ့ၤ, လၢတၢ်ဘါယွၤတၢ်အပူၤမ့ၢ်ဂ့ၤ, ပစံးဘျုးသကိးသးကိးဂၤဒဲးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်လၢနီၢ်ကစၢ်ဒၣ်ယဲစံးဘျုးကစၢ်ယွၤ, တနံၤညါန့ၣ် ယဒီးလၢတၢ်စံးတၢ်န့ၣ် န့ၣ် ယကွဲးထီၣ်ဝဲဒၣ် 32 ဒီးယသ့ၣ်ညါအါထီၣ်က့ၤတနံၤန့ၣ်ဒီး ယသးပှၢ်ထီၣ်တနံၤ, ဒီးယဘူးဒီးတၢ်သးခုတသီကဒီးလံ, အဝဲန့ၣ် ပှၤကွဲးလံာ်သရၣ်တဂၤနာ်က့ အဝဲတဲဝဲဒၣ် လၢပခီၣ်ခါန့ၣ် ဘူးလီၤလၢတၢ်သးခုတနံၤန့ၣ်မ့ၢ်လီၤ. အဲၣ်ဒိးတဲဝဲဒၣ်အခီပညီန့ၣ် ပလဲၤနာ်က့ကဘၣ်ဃၢထီၣ်လဲၣ်နီၤ, ပအလေးချိန်နာ်က့ကဘၣ်စံထီၣ်, ဒ်န့ၣ်မ့ၢ်အခီပညီမ့ၢ်နီၤ. ဘၣ်ဆၣ်တဘျီဘျီဒ်န့ၣ် ပသးပ့ၤနီၣ်ပသးအိၣ်ဝဲဒၣ်, ဘၣ်ဆၣ်ယဲနီၢ်ကစၢ်ဒၣ်ယဲ လၢကစၢ်ယွၤအဘျုးအဖှိၣ်အဃိဒီး ယပှဲၤထီၣ်ဝဲမဟါတနံၤ, ဒီးအခဲအံၤန့ၣ် ယခီဃီဘၣ်လၢတၢ်ဆၢကတီၢ်အသီတသီအဃိသတးန့ၣ်ဒီး မ့ၢ်တၢ်ဆိၣ်ဂ့ၤလၢကစၢ်ယွၤမၤဘၣ်ယၤအဃိ, ယစံးဘျုးစံးထီၣ်ပတြၢၤကစၢ်ယွၤလၢသူၣ်လၢသးစ့ၢ်ကီးန့ၣ်လီၤ. ဒီးခီဖျိလၢလါ November တလၢာ်ဒံးအဃိသတး, ဒ်အမ့ၢ်ဝဲဒၣ်ခရံာ်ဖိအံၤဖိဃီဖိ, ဒီးယလဲၤတ့ၢ်ယဲဒၣ်တၢ်ဂ့ၢ်ခိၣ်တီန့ၣ် ပဘၣ်ဂဲၤဆၢထၢၣ်, တၢ်ဂဲၤဆၢထၢၣ်အိၣ်တ့ၢ်အိၣ်ဝဲဒၣ်အကလုာ်ကလုာ်လၢပတၢ်လီၢ်ဃံၤသ့ၣ်တဖၣ်အပူၤ, ဒီးပမၤလိတ့ၢ်အီၤ, ဒီးခဲအံၤစ့ၢ်ကီးန့ၣ် ယအဲၣ်ဒိးမၤကတၢၢ်က့ၤဒၣ်ဒီးခရံာ်ဖိအံၤဖိဃီဖိ လၢပတၢ်လဲၤခီဖျိလၢဟံၣ်ပူၤဃီပူၤ, ပကဘၣ်ဂဲၤဆၢထၢၣ်သကိးက့ၤ ပကဘၣ်မၤသကိးက့ၤအတၢ်အဂီၢ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ဖဲလၢပမ့ၢ်တဲဟံၣ်ဖိဃီဖိန့ၣ် စးထီၣ်လၢ ပူၤကွံာ်ဒီတနွံညါမ့ၢ်နီၤ, ပူၤကွံာ်ဒီတနွံညါန့ၣ် ပမၤလိဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ခီဖျိလၢပခိၣ်ပနၢ် ပသရၣ်သမါ ပဒီပုၢ်ဒီဝဲၢ်သ့ၣ်တဖၣ် အတၢ်ဟ့ၣ်ခီဟ့ၣ်နီၤပှၤတကးဘၣ် လၢအဝဲသ့ၣ်အတၢ်လဲၤခီဖျိလၢဟံၣ်ပူၤဃီပူၤ တၢ်လဲၤခီဖျိသ့ၣ်တဖၣ် ပမၤလိန့ၢ်ဘၣ်အီၤ လၢလၢပှဲၤပှဲၤလံစ့ၢ်ကီးန့ၣ်လီၤ. အဃိသတးန့ၣ်ဒီးတဂီၤအံၤဒ်န့ၣ် အိၣ်ဒၣ် ပကဒုးသ့ၣ်နီၣ်ထီၣ်က့ၤလိာ်သကိးပသး ဒီးလၢတၢ်လဲၤခီဖျိတဆံးတက့ၢ် လၢယနီၢ်ကစၢ်ဒၣ်ယဲ ယလဲၤခီဖျိတ့ၢ်ဘၣ် 28 နံၣ်အတီၢ်ပူၤဒ်န့ၣ် ယလဲၤခီဖျိဒ်ဖိတဂၤအသိး ဒ်ပှၤသဘျ့တဂၤအသိး, လၢ 29 ဒီးတုၤလၢ 32 နံၣ် လၢ 4 နံၣ်အတီၢ်ပူၤအံၤန့ၣ် ယလဲၤခီဖျိတၢ်ဒ်မါတဂၤအသိး, မိၢ်တဂၤအသိး, ဒဲးတဂၤအသိး, ဒီးဒီပုၢ်ဒီဝဲၢ် လၢပှၤလၢပတသ့ၣ်ညါအီၤ ပဘၣ်နုာ်လီၤအသိးဒ်န့ၣ်မ့ၢ်မ့ၢ်နီၤ, ဘၣ်လဲၤခီဖျိတ့ၢ် ဘၣ်ဆၣ်တၢ်ခဲလၢာ်န့ၣ် မ့ၢ်ကစၢ်ယွၤအတၢ်ဆိၣ်ဂ့ၤလီၤ. လံာ်ကတိၤဒိ အဆၢဒိၣ် 3 အဆၢဖိ 5, 6 နီၤ, သ့ၣ်ညါယွၤလၢနကျဲခဲလၢာ်အပူၤ, ဒီးအဝဲဒၣ်ကမၤလိာ်နကျဲ. ပှၤတဂၤလၢသ့ၣ်ညါကစၢ်ယွၤန့ၣ် တၢ်ခဲလၢာ်လၢပှဲၤလီၤ. တၢ်ဘၣ်လိာ်ဘၣ်စးအိၣ်ဂ့ၤ, တၢ်ဘၣ်လိာ်ဘၣ်စးတအိၣ်ဂ့ၤန့ၣ် တၢ်ခဲလၢာ်ခဲဆ့န့ၣ် လၢပှဲၤဝဲဒၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢတဂီၤအံၤန့ၣ် ပဝဲသ့ၣ်ကိးဂၤဒဲးန့ၣ် ပသူၣ်ထီၣ်တ့ၢ်လံ ခရံာ်ဖိ ဟံၣ်ဖိဃီဖိလံနီၤ. ဘၣ်ဆၣ် တချုးလၢပသူၣ်ထီၣ်ဟံၣ်ဖိဃီဖိန့ၣ် တၢ်လၢပဘၣ်လဲၤခီဖျိအပတီၢ်န့ၣ် အိၣ်ဝဲဒၣ်နီၤ. လီၤဆီဒၣ်တၢ် ယၤဒီးသရၣ်ဟ့ၣ်သါန့ၣ် ပကဲထီၣ်ဒီတၢ်အဲၣ်တီန့ၣ် မ့ၢ်တၢ်လၢလီၤကမၢကမၣ်ဖးဒိၣ်နီၤ. ဘၣ်မနုၤဃိလဲၣ်န့ၣ် ပထီၣ်ကၠိ 4 နံၣ်အတီၢ်ပူၤန့ၣ် ပမ့ၢ် classmate မ့ၢ်နီၤ, ပမ့ၢ် classmate ပသ့ၣ်ညါလီၤသး ပဂ့ၢ်ကနါနီၤ. အဝဲနာ်က့န့ၣ် ပှၤလၢအဘၣ်ထွဲဒီးအီၤအိၣ်, ယဲနာ်က့န့ၣ် ပှၤလၢယဘၣ်ထွဲဒီးယၤအိၣ်နီၤ. ပလဲၤတပူၤဃီဒ်တသီ ပသ့ၣ်ညါလီၤသးပဂ့ၢ်စ့ၢ်, ပကကဲထီၣ်နီၢ်ဒီမါဝၤဒ် ယတဆိကမိၣ်နီတဘျီ, ယတမံမီၢ်နီတဘျီဘၣ်. ဘၣ်ဆၣ်တၢ်လၢယအဲၣ်ဒိးတဲန့ၣ် ပှၤဒုးကဲထီၣ်တၢ်အိၣ်တဂၤဂၤန့ၣ် ပဘၣ်သ့ၣ်ညါမး, လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပဝဲသ့ၣ်တဖၣ်. ဒီးဖဲန့ၣ်အဆၢကတီၢ်န့ၣ် လၢခံပမ့ၢ်တဲလၢအဖုၣ်ဒီး ပှၤလၢအဘၣ်ထွဲဒီးပှၤဒီး အဆံးတပျံၤလၢၤဘၣ်ဒီး ပဝဲခံဂၤန့ၣ် ပအိၣ်လိၣ်အိၣ်လးခံဂၤလၢာ်လီၤနီၤ. ပအိၣ်လိၣ်အိၣ်လးဒီး ပမၤ ပလဲၤဒ်သိးတံၤသကိးန့ၣ်, ဘၣ်ဆၣ်အဝဲ သရၣ်ဟ့ၣ်သါန့ၣ် ယဆိ ယဲယသီသီခါယထံၣ်ဒိၣ်အီၤလၢအဝဲန့ၣ် အမ့ၢ်နီၤ romantic သ့ဒ်န့ၣ်စ့ၢ်မ့ၢ်ဝဲနီၤ. ဘၣ်ဆၣ် ဃ့အဲၣ်နၤမး တကွဲးန့ၢ်နၤလံာ်ဒီး ဒ်သိးအခဲအံၤပမၤ presentation မ့ၢ်နီၤ, ပဘၣ်မၤ presentation စိ ခီဖျိလၢ bachelor အပတီၢ်အဃိသတးန့ၣ်ဒီး ပဘၣ်မၤလၢကူလၤဝါကျိာ်ဘၣ်. ပမၤလၢကူလၤဝါကျိာ်စိ အနံၤဝဲန့ၣ် ယဲယတထီၣ်ကၠိဘၣ်, ယအိၣ်တဆူၣ်ဘၣ်, ယတထီၣ်ကၠိဘၣ်. ဒီး presentation အလံာ်န့ၣ် အဝဲဟံးဃာ်န့ၢ်ယၤလၢယဂီၢ်တဘ့ၣ်. ဘၣ်ဆၣ်အဝဲဟ့ၣ်လီၤယၤလံာ်န့ၣ် အဝဲကွဲဃာ်ဝဲဒၣ် ကူလၤဝါကျိာ်တဖျၢၣ်တဖျၢၣ်တဖျၢၣ်, ယဆိကမိၣ် တၢ်ကူလၤဝါကျိာ်ဟးကွဲဃာ်တဖျၢၣ်တဖျၢၣ်အခါမ့ၢ်တၢ်မနုၤလဲၣ်. အဘီအဝဲန့ၣ်ကွဲးဝဲဒၣ် I love you န့ၣ် ဟးကွဲဃာ်တဖျၢၣ်တဖျၢၣ် နဘၣ်ဟးကွၢ်ဖးမး. ဟးကွဲဝဲဒၣ် I ဖိတဖျၢၣ်, ဘီမ့မ့ၢ် LOVE လၢစိ ဟးကွဲဝဲဒၣ် LOVE, ဟးကွဲဝဲဆူန့ၣ်ဆူန့ၣ်တဖျၢၣ်တဖျၢၣ်ဝဲ. ယကွၢ်ဝဲ, အီ တၢ်တဂၤဟဲမ့ၢ်ဃ့အယၤဟီဧါသၢ, ကဲဒ်သိး တၢ်ကွဲး မ့ၢ်ကွဲးနၤလၢ I love you ဒီးဝံၤလၢာ်န့ၣ်, အခဲဟးကွဲန့ၢ်နၤဝဲ နဘၣ်ဟးကွၢ်နမဲာ်အီၣ်ဝဲလီၤ, မ့ၢ်ကွဲးအီၤတၢ်မနုၤလဲၣ်, မ့ၢ်ဟးကွဲဃာ်, မ့ၢ်လံာ်အကါဒိၣ်ဧါ ဘၣ်မ့ၢ်နဟးစၢၤဖးက့ၤဝဲဘၣ်လၢ I love you ဝဲ, သ့ၣ်ညါလီၤသးလံနီၤ, ပှၤဃ့အဲၣ်ယၤလံနီၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး လၢခံန့ၣ် ပဝဲခံဂၤန့ၣ် ပမ့ၢ်က့ၤကွဲးလံာ်န့ၣ် ပကွဲးလီၤဒ်န့ၣ်လီၤ. Presentation န့ၣ် တၢ်ဘူးထီၣ်လၢကၠိကဝံၤစိၤ နဘၣ်မၤ presentation လီၤန့ၣ်, ပကွဲးလီၤပသးလၢလံာ်သင်္ကေတဒ်န့ၣ် ပှၤမတၤတသ့ၣ်ညါ, ပဟ့ၣ်လီၤပသးလံာ်နာ်က့ မတၤဘၣ်တသ့ၣ်ညါ, ပအဲၣ်လိာ်သးနာ်က့ မတၤဘၣ်တသ့ၣ်ညါဘၣ်, စီၤတၢ်အိၣ်သးဒ်န့ၣ်မ့ၢ်နီၤ. အဃိသတး အဝဲန့ၣ်န့ၣ် အပတီၢ်ဖိဖဲန့ၣ် အပတီၢ်ဖိဖဲန့ၣ် ပနၢ်ပၢၢ်လိာ်ပသး ပလဲၤလိာ်ပသး အဆင်ပြေနီၤ, အဆင်ပြေ. ဒီးလၢခံဒီး တုၤမ့ၢ်လၢ ပဆီဟံၣ်ဆီဃီဘျီဒီး တၢ်လၢနပာ်အဲၣ်တီအခါ တမ့ၢ်လၢနသ့ၣ်ညါလီၤသး နဂ့ၢ်လီၤတံၢ်လီၤဆဲးန့ၣ်နီၤ. ဒီးအဝဲန့ၣ်ကဲလီၤသး အဒီပုၢ်ဒီဝဲၢ်အိၣ်ဃုဂၤန့ၣ် အဝဲန့ၣ် တအူဒ်သိးသးန့ၣ် အဝဲလၢထီၣ်ကၠိကဒဲ အဝဲတဲမိတ်ဆက်လီၤအသးမ့ၢ်နီၤ. သးန့ၣ်လၢသးဒီပုၢ်ဝဲၢ်ကျါန့ၣ် သးဒိၣ်တၢ်ဂ့ၤကတၢၢ်လီၤ. နဒိၣ်တၢ်ဂ့ၤကတၢၢ် နဒီပုၢ်ဝဲၢ်ပိာ်ခွါအိၣ်နၤတဂၤနီၤ အဂၤအိၣ်ထဲအပိာ်မုၣ်န့ၣ်, ဒီးပှၤတသ့ၣ်ညါ ပှၤတသ့ၣ်ညါလၢပှၤတသ့ၣ်ညါကျါနာ်က့ ယဲနာ်က့ ယတသ့ၣ်ညါ, ယတသ့ၣ်ညါဒီးလၢခံဒီး ပတုၤလၢပထီၣ်ပှၢ် ပဆီဟံၣ်ဆီဃီဘျီန့ၣ် တၢ်လၢနပာ်အဲၣ်တီခါမး နတသ့ၣ်ညါလၢမံသးသီၣ်, တၢ်ပှၤကညီနထီၣ်ပှၢ်ဝံၤ မံသးသီၣ်ပသ့ဟါလါ, တၢ်ခါဆံးတပျ့ၤနၤ, ဒီးယဲန့ၣ်ယနၢ်ဒ့, တၢ်မ့ၢ်သီၣ်တဲာ်န့ၣ် ယနၢ်န့ၣ်ဒ့တဘျီဃီလီၤဒ်န့ၣ်စ့ၢ်မ့ၢ်ဘၣ်. စီၤပှၤကညီန့ၣ် မံနကပၤန့ၣ် သထြူးဒီနၤတၢ်ကီလၢာ်အံၤနီၤ, ဘၣ်မၤဒ်လဲၣ် မၤတသ့လၢၤဘၣ်နီၤ. ဒီးယဆိကမိၣ်တၢ်အံၤလၢယပာ်အဲၣ်တီခါ ယမ့ၢ်သ့ၣ်ညါလၢမံသးသီၣ်ဒံး တမ့ၢ်လၢယကဟံးလီၤယသးဘၣ်မ့ၢ်နီၤ. အန့ၣ် ပကတဲလဲၣ် တၢ်လၢယက့ၤဆိကမိၣ်က့ၤဘၣ်နီၤ. ဒီးမၤတသ့ဘၣ်ဒီးတၢ်ထီၣ်ပှၢ်ဘၣ်လံန့ၣ် ထီၣ်ပှၢ်ဘၣ်လံဒီးမံအီၤလီၤ တနၤတနၤန့ၣ် သထြူးသထြီ အဝဲမံ တၢ်အဝဲတုၤမ့ၢ်ပာ်လီၤခိၣ် အဝဲတၢ်ဆိၣ်ဂ့ၤတခါ တုၤလၢအဝဲအခဲတၢ်လၢအဝဲမၤဝဲန့ၣ်န့ၣ် တုၤမ့ၢ်ပာ်လီၤခိၣ်ဒီးသီၣ်လီၤအဝဲန့ၣ်. နဲလ့န့ၣ် တုၤမ့ၢ်နပာ်လီၤနခိၣ်ဘၣ်န့ၣ် တၢ်ကဘှ့ၣ်ယုၢ်ကနၣ်ဘၣ်နနၢ်ကလီၤန့ၣ် နဘၣ်မၤမနုၤမ့ၢ်နီၤ. စီၤ တဘျီဘျီပယီၤဖိအတၢ်ကတိၤတဲဧါ န့ၣ်ဘၣ်လဲၣ် အိမ်တူမး ပှၤလၢအလီၤဂာ်မးန့ၣ် ဘၣ်ကဲထီၣ်ဘၣ်တၢ်တမံၤဃီ ဘၣ်ဆၣ် ယကွၢ်ယၤဒီးအီၤန့ၣ် တလီၤဂာ်နီတခါဒီး ဘၣ်မနုၤဃိပဘၣ်ကဲထီၣ်နီၢ်ဒီမါဝၤလဲၣ်နီၤ. ဖဲန့ၣ်အဆၢကတီၢ်န့ၣ် ယဆိကမိၣ်မ့ၢ်လၢပပာ်အဲၣ်တီခါဘၣ် ယဆိကမိၣ် ပကမံဒ်တသီ လဲၤဒ်တသီ အိၣ်ဒ်တသီ မၤဒ်တသီ ဘၣ်ဆၣ်ဝဲ တုၤလၢထီၣ်ပှၢ်ဘၣ်မၤတန့ၢ်လၢၤဂၤ မံဒ်တသီခါမၤတကဲလၢၤ တၢ်တနၤတနၤမံသထြူးသထြီလံ နဆံးတပျ့ၤနီတဘျီ. ဒီးလၢခံဘၣ်တုၤလၢယဖိမုၣ်အိၣ်ဘျီန့ၣ် ဖိသၣ်အီၤန့ၣ်ဆံး အဝဲန့ၣ်မံသတြီၤ ယဖိမုၣ်နာ်က့မံသီၣ်သီၣ် အဝဲမံသီၣ်သီၣ်ဘၣ်တၢ်ခါအဆံးတပျ့ၤလၢၤဘၣ်နီၤ. လၢခံဘၣ်ပဘၣ်လဲၤလီၤလၢတၢ်နၢ်ပၢၢ် ဒီးအဝဲန့ၣ်နၢ်ပၢၢ်ယၤ ဒီးတုၤခဲအံၤန့ၣ် အဝဲမံလီၤတၢ်ဖးလၢ်လီၤ အဝဲပက့ၤမံလီၤတၢ်ဖီခိၣ်လီၤ. ပမံလီၤတဂၤတဆါလီၤ ပမံဒၣ်လၢတၢ်နၢ်ပၢၢ်အပူၤလီၤ. ယအဲၣ်ဒိးတဲလၢ လၢဟံၣ်ပူၤဃီပူၤန့ၣ်မ့ၢ်နီၤ လၢဟံၣ်ပူၤဃီပူၤန့ၣ် တဂၤဒီးတဂၤတၢ်နၢ်ပၢၢ်ဒီး တၢ် ပကတဲလဲၣ် တၢ်ပျၢ်လိာ်သး ပတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် မ့ၢ်တၢ်လၢအလၢပှဲၤစ့ၢ်ကီးမ့ၢ်နီၤ. အဝဲန့ၣ် မ့ၢ်တၢ်ဖိတခါလၢပဘၣ်ဆိကမိၣ်က့ၤ ဘၣ်မနုၤဃိလဲၣ်န့ၣ် တဘျီဘျီယဆိကမိၣ် တၢ်ပှၤနီၢ်ဒီမါဝၤန့ၣ်နီၤ နအဲၣ်ဒိးလဲၤဒ်တသီ အိၣ်ဒ်တသီ လၢမုၢ်နၤခီနာ်က့ဒီး တၢ်မိၣ်မံအိၣ်ဘှံးနသးဒီးနဖိနမါဒ်တသီ နာ်က့န့ၣ် အဝဲလီၤသးကညီၤစးထီၣ်လၢယဖိမုၣ်ဖိအိၣ် အိၣ်န့ၣ် တုၤခဲအံၤန့ၣ် ပဘၣ်မံလီၤဖးတုၤခဲအံၤလီၤ အိၣ် 3 နံၣ်ဘျဲၣ်လံ. နာ်က့ဒီးအဝဲတၢ်ဆိၣ်ဂ့ၤနီၤ နၢ်ပၢၢ်ယၤတုၤခဲအံၤလီၤ. တဘျီဘျီန့ၣ် အဝဲတဲ တၢ်မိၣ်က့ၤထီၣ်မံသး ယတဲဟဲက့ၤတဂ့ၤနီၤ ဟဲက့ၤတဂ့ၤ ဒီးလၢခံ ခရံာ်ဖိအံၤဖိဃီဖိမ့ၢ် ဖိသၣ်သ့ၣ်ပျၢ်ဝဲဒၣ် ဇာတ်လမ်း မ့ၢ်နီၤ ဖဲန့ၣ်န့ၣ် ယဲယတဟဲကွၢ်ဘၣ်. အဘျီ အဝဲက့ၤတုၤဘျီန့ၣ် အိၣ်ဖဲပ့ၢ်ပီၤအခီၣ်ထံးဘၣ်တဲ တနၤညါသးအဲၣ်ဒိးဟဲက့ၤမံ ဘၣ်ယတဲဟဲက့ၤမံဘၣ် မနုၤ နသးသီၣ်တဘၢဘၢ ပှၤမံတန့ၢ်ဘၣ်. ဘီတဲတမ့ၢ်ဘၣ်, သရၣ်ပူၤဒါတဲဒၣ်တၢ်လၢပှၤနီၢ်ဒိၣ်မါန့ၣ် ဘၣ်မံဒ်တသီ, ပှၤမ့မံဒ်တသီန့ၣ် ပှၤလၢာ်, လၢာ်ဂ့ၤတလၢာ်ဂ့ၤ ယထုးထီၣ်န့ၢ်နၤယၤလူယီလီၤဖူလီၤဒါခဲလၢာ်လံ ကဒါလီၤဒၣ်နတၢ်ဖဲန့ၣ်, ဘီ ယက့ၤဒါန့ၢ်အီၤကၠၢ်ကၠၢ်နးနးလီၤ နာ်က့န့ၣ် တၢ်ကမီၤဟဲက့ၤမံသး, ဟဲသၢနုာ်လီၤအစုတခီ ယတီၢ်တခီ, ဟဲသၢနုာ်လီၤအခီၣ်တခီ ယတီၢ်တခီ, ဒီးယဝဲၢ်မီန့ၣ် ထူမံပူၤလၢတၢ်ကပၤဒီးနံၤဘၣ်ပှၤ, ဘၣ်ဆၣ်ယအဲၣ်ဒိးတဲလၢ တၢ်နၢ်ပၢၢ်မ့ၢ်နီၤ, တၢ်နၢ်ပၢၢ်အပတီၢ်တုၤဒၣ်လဲာ်လၢ ဒ်န့ၣ်အပတီၢ်ဒၣ်လဲာ်န့ၣ် အဝဲနၢ်ပၢၢ်ယၤ ဒီးယဲနာ်က့ ယနၢ်ပၢၢ်အီၤအဃိသတးန့ၣ်ဒီး ပလဲၤတၢ်တုၤခဲအံၤန့ၣ် ပလဲၤအီၤန့ၢ် ပလဲၤအီၤသ့မ့ၢ်နီၤ, မ့တမ့ၢ်လၢ တၢ်နၢ်ပၢၢ်ဒီး မ့တမ့ၢ်လၢတၢ် ပကတဲလဲၣ် ပခွဲးလိလီၤပသးသ့အဃိန့ၣ် ပလဲၤတန့ၢ်ဘၣ်. ဒီးလၢခံတမံၤတၢ်လၢယအဲၣ်ဒိးတဲန့ၣ် တၢ်နဟဲအဲၣ် တၢ်လၢနအဲၣ်ပှၤတီအူခါန့ၣ် အဝဲသ့ၣ်အီၣ်သဘုၣ်လၢ်နဘၣ်သ့ၣ်ညါနီၤ, တၢ်လၢသဘုၣ်လၢ်န့ၣ် ပဝဲနာ်က့ပတအဲၣ်ဘၣ်, တဲလီၤတဲတန့ၢ်ဘၣ်. ဒီးတဘျီဘျီန့ၣ် ယတၢ်ဆိကမိၣ်န့ၣ် က့ၤဆှၢက့ၤယၤအီၤနီၤ, အဝဲန့ၣ်အီၣ်တ့ၢ်သဘုၣ်လၢ်တခါယံာ်လံန့ၣ် နမၤတဘၣ်ဘၣ်. ဝံၤဒီး နဟဲဟံးဘၣ်အီၤန့ၣ် ပှၤတအူဒ်သိးသးန့ၣ် အိၣ်ဘၣ်ဆံးမှံမံမလၢ်အီၤ လဲၤမှံမံမလၢ်အီၤန့ၣ်နီၤ, ဒိၣ်ထီၣ်ဘၣ်ဘီၣ်ဘီၣ်ညီညီဆိဒီး တဘျီဘျီန့ၣ် နဲအီၤန့ၣ် နအိၣ်န့ၣ် တၢ်မိၣ်မၢနသးအီၤဒ်အံၤဒ်အံၤဒ်အံၤ, အီၤဘီဃီန့ၣ် နဘၣ်က့ၤဆိကမိၣ်က့ၤ အဝဲအတၢ်ဒိၣ်ထီၣ် ဒီးယတၢ်ဒိၣ်ထီၣ်န့ၣ် တဒ်သိးဘၣ်. က balance အသးအဂီၢ်န့ၣ် ယဘၣ်လဲၤလီၤလၢတၢ်နၢ်ပၢၢ်လီၤ. သးဖိဒ်န့ၣ်ဒ်န့ၣ်န့ၣ် ဘၣ်အိၣ်လၢအဝဲအပူၤအီၤလီၤ ဘၣ်အိၣ်လၢယပူၤအီၤလီၤမ့ၢ်နီၤ. ဒ်န့ၣ်အသိး ဘၣ်မနုၤဃိလၢယတဲပျးတၢ်ဂ့ၢ်အံၤလဲၣ်န့ၣ် အခဲအံၤနီၢ်ဒီမါအါဒၣ်တက့ၢ်န့ၣ် တၢ်ဂ့ၢ်ဖိဆံးဆံးဒၣ်လဲာ်န့ၣ် တၢ်နၢ်ပၢၢ်တအိၣ်ဘၣ်မ့ၢ်နီၤ. တၢ်နၢ်ပၢၢ်တအိၣ်အဃိသတးန့ၣ် တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲဒၣ်အါမးလီၤ. လၢပခိၣ်ပဃၢၤဧါမ့ၢ် လၢပတၢ်အိၣ်ဖှိၣ်ဧါမ့ၢ် လၢတၢ်လၢပထံၣ်ဘၣ်လၢပမဲာ်ဧါမ့ၢ်န့ၣ် တၢ်လီၢ်အိၣ်ထဲလီၤတၢ်လီၤမုၢ်လီၤဖးလီၤ. အဃိသတးန့ၣ်ဒီး လၢဟံၣ်ပူၤဃီပူၤန့ၣ် တဂၤဒီးတဂၤတၢ်နၢ်ပၢၢ်လိာ်သး ဒီးတၢ်ပျၢ်လိာ်သးပတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် ပလဲၤတၢ်မုာ် ဒီးပဟံၣ်ပူၤဃီပူၤန့ၣ် မ့ၢ်ဟံၣ်ပူၤဃီပူၤလၢအမုာ်စ့ၢ်ကီးန့ၣ်လီၤ. ဒ်ယတဲတ့ၢ်အသိးလီၤ. ပဟံၣ်န့ၣ် ကစၢ်ယွၤမ့ၢ်တဒိၣ်ဘၢပှၤန့ၣ် ပဟံၣ်န့ၣ်လီၤဂာ်ဒၣ်ဒီး town လီၤ. တမ့ၢ်လီၤဂာ်လၢ အိမ်ထောင် လၢၤဘၣ်, လီၤဂာ်လၢ town လီၤ. တၢ်လၢ town န့ၣ် ပအိၣ်တပျီၤဘၣ်. တၢ်လၢ town န့ၣ် မၤသးဒ်သိးလၢခီဖျိလၢပတၢ်ဒဲးဘးအိၣ်အဃိသတးဒီး ပဘၣ်လဲၤဟ့ၣ် ပဘၣ်လဲၤပေးဆပ်က့ၤ ပအကြွေးဒ်န့ၣ်မ့ၢ် ဒီးတဘျီဘျီန့ၣ် ပကဆိကမိၣ်လၢ ယမါန့ၣ် ယဟံးန့ၢ်ယဝၤန့ၣ် လီၤဂာ်ဒ်သိးလၢဂိၢ်ကွ့လီၤ. ပထံၣ်ဘၣ်လၢ ပှၤတနီၤနီၤဒၣ်လဲာ်န့ၣ် တဲဝဲဒၣ်မ့ၢ်နီၤ, ယတၢ်အိၣ်မူလီၤ, ယတၢ်ဟဲဝံလီၤ, ယကဘၣ်ဝံလီၤ, ယကဘၣ်မၤလီၤ. နီၢ်နီၢ်န့ၣ် တၢ်တခါန့ၣ်န့ၣ် တဘၣ်အိၣ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အဟံၣ်ပူၤဃီပူၤဘၣ်. ခီဖျိလၢပဝဲတခီန့ၣ် ပနာ်လၢ တၢ်လၢပဟံၣ်လၢပသူၣ်ထီၣ်အံၤ တၢ်အၢၣ်လီၤလၢပအၢၣ်လီၤလၢယွၤဒီးပှၤကညီအမဲာ်ညါန့ၣ် မ့ၢ်ကစၢ်ယွၤပာ်ဖှိၣ်ပှၤအဃိသတးန့ၣ်ဒီး ပဘၣ်လဲၤသကိးလၢတၢ်နၢ်ပၢၢ် ဒီးတၢ်ပျၢ်လိာ်သကိးသးပတၢ်ဂံၢ်စၢ်ဘါစၢ်န့ၣ်လီၤ. လၢလံာ်မးသဲအဆၢဒိၣ် 18 အဆၢဖိ 21, 22 ဖဲန့ၣ် စီၤပ့းတရူးဟဲဃီၤလၢကစၢ်ယ့ၣ်ၡူးအအိၣ် ဒီးစံးဝဲဒၣ် ကစၢ်ဧၢ, ယဒီပုၢ်ဝဲၢ်မ့ၢ်မၤကမၣ်ယၤပှဲၤစုန့ၣ် ယကဘၣ်ပျၢ်အီၤလဲၣ်, တုၤအပှဲၤထီၣ်နွံစုဧါ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ် ကစၢ်ယ့ၣ်ၡူးခရံာ်အတၢ်တဲဘၣ်အီၤဒ်လဲၣ်န့ၣ် ယတစံးဘၣ် တုၤအပှဲၤထီၣ်နွံစုဘၣ်, မ့ၢ်တုၤအပှဲၤထီၣ်နွံစုအဘျီ 70 လီၤ. အဝဲန့ၣ်မ့ၢ်တၢ်လၢပာ်ဖျါထီၣ်ဝဲဒၣ် လၢဟံၣ်ပူၤဃီပူၤတမ့ၢ်ထဲမိၢ်ပၢ်ဘၣ်, ဖိလံၤနာ်က့နီၤ, ပတၢ်ပျၢ်လိာ်သးတၢ်ဂံၢ်စၢ်ဘါစၢ်, တၢ်တလၢတပှဲၤသ့ၣ်တဖၣ်ကဘၣ်အိၣ်, တၢ်နၢ်ပၢၢ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် လၢပဟံၣ်ပူၤဃီပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဘျီဘျီန့ၣ် ယဆိကမိၣ်နီၤ, ပဝဲယဲန့ၣ်ယဒီပုၢ်ဝဲၢ်အိၣ်ဃုဂၤ, ဘၣ်ဆၣ်ယဒီပုၢ်ဝဲၢ်သံတဂၤလံ. အခဲအံၤန့ၣ် ယပုၢ်န့ၣ် အဝဲမ့ၢ်ပှၤတဂၤလၢအီစ့ၢ်ကီးတၢ်ဘဲဒိၣ်မး, အဃိသတးတဘျီဘျီန့ၣ် ပကတဲလဲၣ် ပဘၣ်ကတိၤတၢ်ဒီးအီၤန့ၣ်ကီတစဲး, ပဘၣ်ကတိၤတၢ်ဒီးအီၤ, ပဘၣ်သိၣ်အီၤန့ၣ်ကီတစဲး, ဘၣ်ဆၣ်သနာ်က့န့ၣ်ဒီး လံာ်စီဆှံအီၤန့ၣ်သိၣ်လိပှၤနီၤ, ပဒီပုၢ်ဒီဝဲၢ်လီၤ. ပထံၣ်အီၤမး ပအဲၣ်အီၤမ့ၢ်တသ့န့ၣ်နီၤ, ကစၢ်လၢပတထံၣ်အီၤတဂၤန့ၣ် ပသးကအဲၣ်အီၤဒ်လဲၣ်နီၤ, ပသးကမၤစၢၤ, ပသးကပာ်ဖျါထီၣ် ပတၢ်အဲၣ်ဒ်လဲၣ်နီၤ. အဃိသတးန့ၣ် တဘျီဘျီန့ၣ် တၢ်လၢကစၢ်ယွၤအကလုၢ်ကထါန့ၣ် သိၣ်လိပှၤလီၤတံၢ်လီၤဆဲးလီၤ, သိၣ်လိပှၤလိၤလိၤလီၤ. အဃိသတးန့ၣ်နီၤ တဂီၤအံၤတၢ်ဂ့ၢ်ဖိတၢတဘီ လၢအမ့ၢ်ဝဲဒၣ် လၢဟံၣ်ပူၤဃီပူၤန့ၣ် တဂၤဒီးတဂၤ ပကဘၣ်အိၣ်ဒီးတၢ်ပျၢ်လိာ်သး ပတၢ်ဂံၢ်စၢ်ဘါစၢ် ဒီးတၢ်နၢ်ပၢၢ်လိာ်သကိးပသးစ့ၢ်ကီးန့ၣ်လီၤ. ဒီးခံမံၤတမံၤတခီန့ၣ်နီၤ လၢဟံၣ်ပူၤဃီပူၤ ပကဒုးဂဲၤဆၢထၢၣ်က့ၤ တၢ်အဲၣ်တၢ်သးတီ လၢဟံၣ်ပူၤဃီပူၤတက့ၢ်နီၤ. ဒီးပမ့ၢ်ကွၢ်က့ၤ တၢ်အဲၣ်တၢ်သးတီန့ၣ် လၢပခိၣ်ပဃၢၤန့ၣ် ပထံၣ်ဝဲဒၣ်အါမး, ဒီးမဟါတနံၤ ယကတိၤသကိးတၢ်ဒီးသရၣ်တဂၤ ဒီးတဲဝဲဒၣ် ဝံယိၤၡ့န့ၣ် တဘၣ်ဆိကမိၣ်လၢအိၣ်လၢလံာ်စီဆှံပူၤဒၣ် လၢတၢ်ချၢနာ်က့ စီၤဧိၤၡ့အိၣ်ဒၣ်နီၤ, စီၤဧိၤၡ့အိၣ်ဒီး ယစိတ်ဝင်စား ဒီးအဝဲတဲပျဲယၤ အဝဲနာ်က့န့ၣ်နီၤ အမါန့ၣ် အပာ်တ့ၢ်အီၤခဲအံၤခဲအံၤနာ်က့န့ၣ်ဒီး အမါမ့ၢ်ဟဲက့ၤလၢအအိၣ်န့ၣ် အဝဲသးခုဒိၣ်မးနီၤ, သးခုဒိၣ်မးဒီးလၢခံဒုန့ၣ် အမါဒုးသံသဒၣ်ကွံာ်အီၤလီၤဘၣ်နီၤ. အဃိသတးနီၤ တဘျီဘျီန့ၣ် ယဆိကမိၣ် စီၤဧိၤၡ့ဒီးနီၢ်ကိမၢၤ အဟံၣ်ဖိဃီဖိအတၢ်အဲၣ်ဝဲန့ၣ်နီၤ, ပကလဲၤလၢတၢ်အဲၣ်ဒီးတၢ်သးတီန့ၣ် တော်ရုံပမာတထီၣ်ဘးဘၣ်. ဟံၣ်ဖိဃီဖိတၢ်အခဲအံၤန့ၣ် နအဲၣ်ယၤယအဲၣ်နၤအဃိသတးဒီး ပသးတီလီၤပသးအဃိသတးဒီး ပသူၣ်ထီၣ်ဝဲဒၣ်ဟံၣ်ဖိဃီဖိလီၤန့ၣ် တဂၤဒုန့ၣ် မ့ၢ်လဲၤအသးလၢ လဲၤတလၢကွံာ်အခၢၣ်လံနီၤ, လဲၤတလၢကွံာ်အခၢၣ်ဒ်သိးလၢ အဲၣ်ဘၢဝၤလံဆိရင် တၢ်တခါန့ၣ်တမ့ၢ်တၢ်လၢ ပကလဲၤက့ၤအီၤလၢတၢ်သးတီ ပကလဲၤက့ၤအီၤလၢတၢ်အဲၣ်န့ၣ် တမ့ၢ်တၢ်လၢအထီၣ်ဘးဘၣ်. ဘၣ်ဆၣ်သနာ်က့န့ၣ်ဒီး စီၤဧိၤၡ့ဒုန့ၣ် အဝဲမၤဝဲထီၣ်ဘး, ဝံဧိၤၡ့ဒုန့ၣ် အဝဲမၤဝဲထီၣ်ဘး, အမါလၢအမ့ၢ်နီၢ်ကိမၢၤန့ၣ် အဲၣ်ဝဲလီၤတံၢ်လီၤဆဲးတုၤလၢအကတၢၢ်. တၢ်ဂ့ၢ်တခါန့ၣ် ယဆိကမိၣ်ဆိကမိၣ် ဘၣ်ဆၣ်သနာ်က့ဒီး မ့မ့ၢ်ဟံၣ်ဖိဃီဖိအတၢ်ဂ့ၢ်ဘၣ်ဆၣ် ကစၢ်ယွၤတခီန့ၣ် ပာ်ဖျါထီၣ်က့ၤအတၢ်အဲၣ်လၢပှၤအံၣ်စရ့လးအဖီခိၣ်လၢပဖီခိၣ်. အဃိသတးန့ၣ်ဒီး တဘျီဘျီစ့ၢ်ကီးန့ၣ် ပဝဲနာ်က့ ပဘၣ်ဆိကမိၣ်လီၤက့ၤပသး လၢပဟံၣ်ပူၤဃီပူၤ တၢ်အဲၣ်တၢ်သးတီန့ၣ် ကဘၣ်အိၣ်လၢပှဲၤဝဲဒၣ်လၢပပူၤ. ဝံၤဒီးဘၣ်ဃးလၢတၢ်အဲၣ်လၢ ပူၤကွံာ်တယံာ်တနွံခံနွံန့ၣ် ယသးန့ၣ် အဲၣ်ဒိးကွဲးပတြၢၤဝဲဒၣ်ပှၤလၢ ပှၤအီသံးအမါသ့ၣ်တဖၣ်အဂ့ၢ်တုၤဒၣ်လဲာ် ယကွဲးယဲဒၣ်. ဒီးဖဲန့ၣ်န့ၣ် တၢ်လၢယထံၣ်ဘၣ်က့ၤန့ၣ် တၢ်လၢနီၢ်အဘံကါယ့လးနီၤ အဝဲနာ်က့န့ၣ် အဝၤန့ၣ်တမ့ၢ်ပှၤတဂၤလၢအမုာ်အနီၢ်ဘၣ်. တမ့ၢ်ပှၤတဂၤလၢအမုာ်အနီၢ်ဘၣ်, မ့ၢ်ပှၤအီတၢ်, ဒီးပမ့ၢ်ကွၢ်က့ၤ အဝဲ ဘၣ်အိၣ်ဒီးဝၤဒ်န့ၣ်န့ၣ်နီၤ အဝဲအတၢ်လဲၤခီဖျိဝဲန့ၣ် ကမ့ၢ်တၢ်လၢနးလၢအဝဲအဂီၢ်လီၤ. ဘၣ်မနုၤဃိလဲၣ်န့ၣ် အခဲအံၤဒူၣ်ဖိထၢဖိတနီၤလၢပထံၣ်ဘၣ်လၢပခိၣ်ပဃၢၤနာ်က့အိၣ်လီၤန့ၣ် ဘၣ်ဆၣ်သနာ်က့န့ၣ်ဒီး ပှၤလၢအသးတီ ပှၤလၢအလၢအပှဲၤ လၢဟံၣ်ပူၤဃီပူၤဝဲန့ၣ်န့ၣ် အိၣ်အဃိသတးန့ၣ်ဒီး တၢ်လီၤမုၢ်လီၤဖးန့ၣ်တအိၣ်ဘၣ် လၢဟံၣ်ပူၤဃီပူၤဘၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးလၢလံာ်အ့းဖ့းစူးအဆၢဒိၣ် 5 အဆၢဖိ 9, 10 န့ၣ်စံးဝဲဒၣ်, အဂ့ၢ်ဒ်အံၤ, တၢ်ကပီၤအတၤသၣ်မ့ၢ်ကယဲၢ်တၢ်မၤဂ့ၤ, ဒီးတၢ်တီတၢ်လိၤ, ဒီးတၢ်မ့ၢ်တၢ်တီ, ဒီးဂုာ်ဃုသ့ၣ်ညါတၢ်လၢအဘၣ်ကစၢ်အသးတက့ၢ်. အဃိသတးန့ၣ်ဒီး ပမ့ၢ်ဆိကမိၣ်ကွၢ်က့ၤ တၢ်လၢဟံၣ်ပူၤဃီပူၤ ဟံၣ်ဖိဃီဖိတဒူၣ်န့ၣ် ပထံၣ်လီၤဒ်သိးမ့ၢ်မိၢ်မ့ၢ်ပၢ်မ့ၢ်ဖိလီၤ. ဘၣ်ဆၣ်တၢ်ခူသူၣ်လၢတၢ်အညါပူၤန့ၣ်အိၣ်အါကံ, တၢ်လၢပတနၢ်ပၢၢ်စ့ၢ်ကီးအိၣ်အါကံ, တၢ်လၢပတလဲၤခီဖျိဘူးဘၣ်ဒံးစ့ၢ်ကီးန့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဒ်ပသ့ၣ်ညါတ့ၢ်လၢ ကစၢ်ခရံာ်မ့မ့ၢ်ပဟံၣ်ခိၣ်, ကစၢ်ခရံာ်မ့ၢ်ပၢတၢ်လၢပဟံၣ်ပူၤဃီပူၤဒုန့ၣ် ကယဲၢ်မ့ၢ်တၢ်ကီတၢ်ခဲ, တၢ်တဘၣ်လီၢ်ဘၣ်စးခဲလၢာ်ခဲဆ့န့ၣ် ပလဲၤခီဖျိအီၤသ့, ဒီးပမၤနၢၤအီၤသ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်ဒ်န့ၣ် ယအဲၣ်ဒိးတဲဝဲဒၣ် တၢ်တဲဖိတယုၢ်လၢယဖးဘၣ်န့ၣ်လီၤ. တၢ်စံးဝဲဒၣ်တဘျီဒီး ပှၤအိၣ်တဂၤ အဝဲဘှီထီၣ်ဝဲဒၣ်ဟံၣ်ဖးဒိၣ်တဖျၢၣ်, ဒီးအဟံၣ်ခဲလၢာ်ခဲဆ့န့ၣ် အခန်းအိၣ်ဝဲဒၣ်အခန်း 10, ဒီးဖဲန့ၣ်န့ၣ် ကစၢ်ယ့ၣ်ၡူးန့ၣ် အတၢ်ဟဲဟးလၢအအိၣ်, ဘျီဃီန့ၣ် အဝဲဟ့ၣ်ဝဲဒၣ်ကစၢ်ယ့ၣ်ၡူးခရံာ်အခန်းဖိတခန်း, တဲဝဲဒၣ်ကစၢ်ဧၢ, နဲဒုန့ၣ်အိၣ်ဖဲအံၤနီၤ, ယဲန့ၣ်ဒ်ယမ့ၢ်ဟံၣ်ခိၣ်ဃီခိၣ်တဂၤအသိးမ့ၢ်နီၤ, ယဲဒုန့ၣ် အဂၤအခန်းဒုန့ၣ်န့ၣ် ယကကွၢ်ထွဲဒၣ်ယကစၢ်ဒၣ်ယၤနီၤ. ဖဲန့ၣ်န့ၣ် လၢမုၢ်နၤခီန့ၣ် မုၣ်ကီၤလံၢ်ဟဲလီၤ. မုၣ်ကီၤလံၢ်ဟဲတဘျီဃီန့ၣ် ဟံၣ်ခိၣ်တဂၤန့ၣ် အဝဲဘၣ်ကနိပသ့ၣ်လၢမုၣ်ကီၤလံၢ်လီၤ. ကနိဝဲဒၣ်ဘီန့ၣ် ဘၣ်မၤဝဲမနုၤညါ, ဒီးအဝဲမုၢ်ဆ့ၣ်ထီၣ်ဘျီဃီန့ၣ် တဲဝဲဒၣ်ကစၢ်ယ့ၣ်ၡူးလၢ ကစၢ်ယ့ၣ်ၡူးဧၢဒီး မနၤကၢၣ်န့ၣ် မုၣ်ကီၤလံၢ်ဟဲမးဒီး ယဘၣ်ကနိပသ့ၣ်လၢအီၤတၢ်မီပသ့ၣ်ယသးလီၤဒီး ဘၣ်မနုၤဃိနတဂဲၤဆၢထၢၣ်မၤစၢၤယၤလဲၣ်. ဒီးဖဲန့ၣ်ကစၢ်ယ့ၣ်ၡူးခရံာ်တဲအီၤ, ဒီးယဲယမ့ၢ်ဒၣ်တမှံၤလီၤမးဒီး လၢနဟံၣ်န့ၣ် ယမ့ၢ်ဒၣ်တမှံၤအဃိလီၤဒီး ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ဒီးအီၤကတိၤသကိးတၢ်, ဒီးဖဲန့ၣ်န့ၣ် အဝဲတဲဝဲဒၣ် မ့ၢ်စံးဒ်န့ၣ်ဒီး ကစၢ်ယ့ၣ်ၡူးခရံာ်ဒီး ဟံၣ်ဖီခိၣ်ဒီတခန်းမ့ၢ်နီၤ, အိၣ်ယဲၢ်ခန်းန့ၣ် ယကဟ့ၣ်အးလီၤလၢနစုပူၤလီၤဒီး မ့မ့ၢ်လၢဟံၣ်ဖီလာ်ဒ်န့ၣ် ယကပၢဒံးဒီး ဖဲန့ၣ်န့ၣ် မုၣ်ကီၤလံၢ်ဟဲလီၤ. မုၣ်ကီၤလံၢ်ဟဲဒီးအဝဲဘၣ်မၤကဒီးဝဲဒ်န့ၣ်လီၤ. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤ, နဒုးပၢဒၣ်ယၤထဲဟံၣ်ဖီခိၣ်လီၤမၢ်ဒီး ဟံၣ်ဖီလာ်န့ၣ် ယစံၣ်လီၤဘၣ်သ့နီၤ, နဲနမ့ၢ်ဟံၣ်ခိၣ်လီၤမၢ်ဒီး ဖဲန့ၣ်န့ၣ် ဟံၣ်ကစၢ်တဂၤန့ၣ် အဝဲသ့ၣ်ညါလီၤက့ၤအတၢ်မ့ၢ်တၢ်လၢ အီ ယမ့ၢ်ဒၣ်ဟံၣ်ခိၣ်လီၤနီၤ, ယပၢဟံၣ်ဝဲအံၤတန့ၢ်ဘၣ်န့ၣ် အဝဲသ့ၣ်ညါဝဲဘျီဃီန့ၣ် လၢခံန့ၣ် အဝဲအးလီၤဝဲဒၣ် အဟံၣ်ယီၤ အခန်းသီၣ်ယီၤ ခဲလၢာ်ခဲဆ့လၢ ကစၢ်ယ့ၣ်ၡူးအစုပူၤဘျီဃီန့ၣ် မုၣ်ကီၤလံၢ်န့ၣ်ဟဲလီၤ. ဘၣ်ဆၣ်သနာ်က့န့ၣ်ဒီး မုၣ်ကီၤလံၢ်ဟဲဒိတကိၢ်တြဲၤဘၣ်ဆၣ် ခီဖျိလၢထံၣ်ဝဲဒၣ်ယ့ၣ်ၡူးအဃိသတးန့ၣ်ဒီး ဃ့ၢ်ဟးထီၣ်ဝဲဒၣ်တကီၢ်ခါစ့ၢ်ကီးန့ၣ်လီၤ. အဃိသတးတၢ်တဲပူဖိန့ၣ် မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်သနာ်က့န့ၣ် မ့ၢ်တၢ်လၢကတိၤတၢ်ဒီးပှၤ အခဲနာ်က့လၢပဟံၣ်ပူၤဃီပူၤန့ၣ် လၢပနီၢ်ကစၢ်အပူၤန့ၣ် အခန်းအိၣ်ပီ ဘၣ်ဆၣ် ပဟ့ၣ်ကစၢ်ယွၤတၢ်လီၢ်ထဲလဲၣ်နီၤ, လၢပဟံၣ်နာ်က့န့ၣ်ဒီး ပမ့ၢ်မိၢ် ပမ့ၢ်ပၢ် ပမ့ၢ်ဖံဖု ပမ့ၢ်ဖိမ့ၢ် နာ်က့န့ၣ်ဒီး ကစၢ်ယွၤအလီၢ်အိၣ်ကစီဒီန့ၣ် ပဘၣ်ဆိကမိၣ်, ကစၢ်ခရံာ်ကစၢ်ယွၤအလီၢ်မ့ၢ်တအိၣ်လၢပဟံၣ်ပူၤဒုန့ၣ် မုၣ်ကီၤလံၢ်ကဟဲဒိတကိးလၢ တြဲၤထီဘိ ဒီးကမၤနၢၤပှၤထီဘိ, ဒီးတဘျီဘျီန့ၣ် ပဝဲနာ်က့ပကလီၤဘှံးလီၤတီၤလီၤ. လၢတမ့ၢ်လၢပဟံၣ်ပူၤဃီပူၤဘၣ် လၢပနီၢ်ကစၢ်ဒၣ်ဝဲပပူၤစ့ၢ်ကီးန့ၣ် ပမ့ၢ်တဒုးအိၣ်ကစၢ်ခရံာ်ကစၢ်ယွၤလၢပပူၤအဃိန့ၣ် မုၣ်ကီၤလံၢ်မ့ၢ်ဟဲဒိတကိးတြဲၤအဆၢကတီၢ်န့ၣ် ပမၤအီၤနၢၤတနၢၤဧါန့ၣ် အဝဲန့ၣ်မူတံၢ်လီၤလၢပဝဲသ့ၣ်တဖၣ်ပအိၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခရံာ်ဖိဟံၣ်ဖိဃီဖိအလါဒုန့ၣ် တၢ်ဂ့ၢ်သ့ၣ်တဖၣ်ပမၤလိတ့ၢ်အီၤအိၣ်အါမး ဒီးပသ့ၣ်ညါလီၤ. တၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်တၢ်လၢပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ်ဒီး ပမၤအီၤတထီၣ်ဘးအဃိန့ၣ် ပကတဲလဲၣ် ပဘၣ်ဒုးသ့ၣ်နီၣ်သကိးပသးခဲအံၤခဲအံၤ ဒ်သိးလၢပကသ့ၣ်နီၣ် ဒ်သိးလၢပကမၤဘၣ်သကိးစ့ၢ်ကီးန့ၣ်လီၤ. တၢ်ဂ့ၢ်ဒုန့ၣ် ပကဂဲၤဆၢထၢၣ်က့ၤ ဒ်အမ့ၢ်ဝဲဒၣ် ဟံၣ်ဖိဃီဖိလၢအပျၢ်လိာ်သကိးသးပတၢ်ဂံၢ်စၢ်ဘါစၢ် ဒီးဒုးအိၣ်ထီၣ်က့ၤတၢ်နၢ်ပၢၢ် ဒီးဟံၣ်ဖိဃီဖိလၢအပှဲၤဒီးတၢ်အဲၣ်တၢ်သးတီလိာ်သး လၢပတၢ်လဲၤခီဖျိလၢခါဆူမဲာ်ညါနီၤ, ပှၤလၢအမၤဟံၣ်န့ၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. ပဝဲလၢအမ့ၢ်ကစၢ်ယွၤအဖိစ့ၢ်ကီးန့ၣ် ပကဒုးအိၣ်ထီၣ်က့ၤဟံၣ်မုၢ်ဃီပၢၤ လၢအပာ်ဖျါထီၣ်က့ၤကစၢ်ယွၤအလၤကပီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး